ပကဖးဒိကနၣ်ဝဲဒၣ်လံာ်စီဆှံတတီၤ ဒ်တၢ်ကစီၣ်လၢမုၢ်ဟါနၣ်ရံၣ်ညါအံၤ ပကနၢ်ဟူဘၣ်ဝဲအသိးန့ၣ်လီၤ. ဖျါဝဲဒၣ်ဖဲထါစံးထီၣ်ပတြၢၤအယုၢ် 1 အဆၢဖိ 2, ထါစံးထီၣ်ပတြၢၤအယုၢ် ဆၢဒိၣ် 1 အဆၢဖိ 2, ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. မုၢ်ဟါနၣ်ရံၣ်ညါအံၤ ပှၤလၢအကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါမ့ၢ်ဝဲဒၣ် ပသရၣ်မုၣ်ဖးဒိၣ် သရၣ်မုၣ်ထရံစၢ်ကၠံန့ၣ်လီၤ. ဆၢကတီၢ်လၢအိၣ်လီၤတဲာ်ပဟ့ၣ်လီၤအးလီၤလၢစုပူၤလၢ်လၢ်ဆ့ဆ့န့ၣ်လီၤ. မ့ၢ်ယွၤဘျုးဖှိၣ် မ့ၢ်သးတတူၢ်ဘၣ်သတးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤနီတဂၤဘၣ်. ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢယဂုာ်ဟံးန့ၢ်ဘၣ် တၢ်ခွဲးတၢ်ယာ်ဒ်သိးအံၤအဃိလီၤ. ဘၣ်မနုၤအဃိလဲၣ်န့ၣ် တၢ်ခွဲးတၢ်ယာ်ဒ်သိးအံၤန့ၣ် ပတနါစိၤမၤန့ၢ်ဘၣ်. ဒီးမၤသးဒ်သိးယဂုာ်ဟံးန့ၢ်ဘၣ်နီၤ, အနီၢ်ကီၢ်န့ၣ် သရၣ်မုၣ်ကျိ ပှၤဟ့ၣ်ဆၢဟ့ၣ်ကတီၢ်ဘၣ် အဝဲကဘၣ်တ့ၢ်ဆူဒဝဲၢ်, ဒီးယဲန့ၣ် သရၣ်မုၣ်ပာ်ဃဲၤဃာ်ယၤဒီး ယဲပှၤမံဃ့ယၤတၢ်တခါဆိုရင် no ပဲ နှစ်ခါ ဒီလိုမရှိဘူးနော် no လီၤ. အဃိသတးန့ၣ် မဟါကတနွံသရၣ်မုၣ် Doctor စံးဖီဝါဃဲၤဝဲလၢ သးဝဲပှၤမံမၢသးသးန့ၣ် သးတနါစိၤညဲဧၢ, ယဲဒၣ်န့ၣ်န့ၣ် ယတညဲန့ၣ် ယအဲၣ်ဒိးအုၣ်သးတခါနီၤ, ယဖျိလီၤတီၤတဆံတၢ် ယလဲၤမၤတၢ်လၢ ဘ့ၣ်သ့လး သရၣ်ဒိၣ်စီၤလါအသဝီ, ဒ်အမ့ၢ် ပကဃဲၤမးအတီၤတဆံဖျိဖိဒီးပှၤကိး ဆွဲကၢ်ဖိအမနုၤလဲၣ်, ယလဲၤလီၤ. ယလဲၤဒီးအဝဲသ့ၣ်န့ၣ် အထင်ကြီး သရၣ်မုၣ်ဟဲလၢဝ့ၢ်ပူၤ ကသ့တၢ်ခဲလၢာ်လီၤ. သးဝံၣ်တၢ်အီၣ်ကဘၣ်သ့, ဘါထုကဖၣ်သ့, အီသရၣ်သ့, ဘါခိုင်ခိုင် โอเคရမယ်. ယဲန့ၣ် ယသ့ၣ်ညါလီၤယသးကတၢၢ်သၢ ပှၤမံတသ့ၣ်ညါဆၣ်နဲန့ၣ်, အတဘျီန့ၣ် ဆၣ်ကဒီးဃဲၤယၤလၢ ဟ့ၣ်နံၤသး အိၣ်ဘၣ်လဲၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါ လၢပိာ်မုၣ်ကရၢအဆၢကတီၢ်, ဒီးဟဲဟ့ၣ်ယၤပိာ်မုၣ်ကရၢအလံာ်တဘ့ၣ်လီၤ. ဒီးယဖီၣ်ဃာ်ကၠၢ်ကၠၢ်နးနး, ဒီးယဖးကၠၢ်ကၠၢ်နးနးလီၤ. ဖဲယၤန့ၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီး တုၤလၢအကတီၢ်ဘၣ်တဘျီန့ၣ် အဝဲကိးထီၣ်ဝဲ, အခဲအံၤပှၤကဟ့ၣ်ပှၤတၢ်ကစီၣ်, ပဟ့ၣ်လီၤတၢ်ကစီၣ်လၢ ပှၤမတၤမတၤအစုပူၤလၢလၢပှဲၤပှဲၤတဘျီ ပှၤတဂၤလဲၤဃ့ၢ်ထီၣ်, လဲၤဃ့ၢ်ထီၣ်တဘျီယဲန့ၣ် ကွၢ်ကၠၢ်အံၤ လဲၤဖးအံၤတၢ်ခဲလၢာ်အံၤ, ယဲပှၤဟဲဟ့ၣ်ယၤလံာ်န့ၣ် နဘၣ်ဟဲဟ့ၣ်ယၤန့ၣ် ယဖးသၢ တဘျီအဝဲလဲၤဖး အနီၢ်ကီၢ်အဝဲဘၣ်ယဲတဘၣ်အီၤ, မ့ၢ်တနၢ်ပၢၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါန့ၣ်, နအိၣ်ဟဲတ့ၢ်လၢဝ့ၢ်တကူၣ် နဖျိလီၤလၢဝ့ၢ်တကူၣ်, နကတိၤထဲပယီၤကျိာ်, ပှၤကိးနၤလၢပယီၤမုၣ်, ပယီၤမုၣ်ဂ့ၤ ပယီၤခွါဂ့ၤန့ၣ် ခဲလဲၤသး smart one ဆူပှၤအသဝီ, သရၣ်ဒိၣ်, သရၣ်ဒိၣ်စီၤလါ စူးကွံာ်သးအံၤ မံၤဟူသၣ်ဖျါ, ဘၣ်ဆၣ်န့ၣ်န့ၣ် ယၤန့ၣ် ပှၤမံမၢယမါန့ၣ် တမ့ၢ်ဒ်သိး သရၣ်မုၣ် Doctor စံးဖီဝါဃဲၤ ယၤန့ၣ် မျက်စိကန်း တစ္ဆေမကြောက်, နမဲာ်ဘျီၣ်အံၤန့ၣ် နတပျံၤမနုၤမးလၢ ใครเนี่ยนะ ใคร လုပ်ချင်သလိုလုပ်မယ်, တဘျီဖဲန့ၣ် သရၣ်မုၣ်ဖျိလီၤဟိသး လံာ်စီဆှံကၠိဒၣ်ကဲ, နမၤမံတဘၣ်န့ၣ် လဲၤတဂ့ၤ, ယဲဃဲၤသရၣ်မုၣ်ယိၤဘၣ်မၤဒ်လဲၣ် တၢ်တဂၤပှၤလဲၤဖးန့ၢ်အခဲလၢာ်အံၤ, တဘျီကွၢ်ကၠၢ်, တဘျီဃဲၤလၢ နမံတလဲၤအိၣ် ယကလဲၤတဲန့ၢ်နၤ, ဝဲ no ဝဲဒိၣ်ဒီး, တဘၣ်လဲၤဒီးယကလဲၤအံၤတၢ်လီၤ. ဒီးယလဲၤထီၣ်, ယဃဲၤမနုၤအံၤတဲတဘၣ်, ယဖီၣ်လီၤယလံာ်ဒုးအကၠၢ်နးလီၤ ယတဲလီၤ, မ်တၢ်ကတိၤန့ၣ် ယတသ့ၣ်နီၣ်တၢ်လၢ လၢအပူၤကွံာ်ဖျိအတီၤတဆံစ့ၢ် ခဲအံၤန့ၣ် ယီၤပင်စင်, ယကသံသပရိာ်လီၤ, ယတသ့ၣ်နီၣ်ယသးလၢ ဘၣ်ဆၣ်ယအဲၣ်ဒိးအုၣ်သးန့ၣ်, ယၤန့ၣ် ပှၤမံမၢယၤန့ၣ် no ဘယ်တော့မှမပြောဘူး, ပြီးရင် တမ့ၢ်လၢယမၤတၢ်ဘၣ်လားဆိုတော့ မဘၣ်ဘူး, မျက်စိကန်း တစ္ဆေမကြောက်, အဃိသတးယဟ့ၣ်လီၤန့ၢ်ယမံၤဒ်န့ၣ်လီၤ. ဘၣ်ဆၣ်န့ၣ် ကစၢ်ယွၤဆိၣ်ဂ့ၤပှၤတဆီတဆီဒီး ဖဲန့ၣ်ဒီး အရံမးဟိယ အခြေခံလေးရသွားပြီးတော့ ယနၢ်ပၢၢ်မနုၤမနုၤ ပှၤမံမၢနသိၣ်လိ အိၣ် Sunday school ဖိတၢ်ဖိစၢ်န့ၣ် ခဲလၢာ်လီၤ တၢ်ထုကဖၣ်, ဘၣ်ဃးလၢတၢ်ထုကဖၣ်ဒီး ယကဘၣ်အုၣ်သးလီၤ. တၢ်ထုကဖၣ်ဒီး သရၣ်မုၣ်ထရံစၢ်ယၤဒီး ဘါထုကဖၣ်, ဘါထုကဖၣ် ဒူဖိသီဒီး တုၤလၢဖိသၣ်ဒီးအဟဲတဘျီ ယနၢ်ဟူဖိတၢ်ကတိၤဖိတခါလၢ အိၣ်စၢ်ဘၣ်လဲၣ် တၢ်နူၤစ့ၣ်နၤယွၤ, ဘယ်နေရာမှာသုံးသလဲ I don't know, ယဆူလီၤ မၤစၢၤဘၣ်ဖိသၣ်ဒီးကအိၣ်လၢတၢ်နူၤစ့ၣ်နၤယွၤ, ပှၤနံၤအပှၤဟီၣ်အံၤတဲတဘၣ်ဧၢ, ယဘၣ်ဝံၤဒီးမတၤမၤစၢ်နဲန့ၣ် အအိၣ်စၢ်ဝဲယၤ complain ယၤတဘူၣ်, ဘၣ်ဆၣ်နဲန့ၣ်လၢယအိၣ် ယလဲၤအိၣ် 6 နံၣ်ညါဖဲန့ၣ်, ဒီးအိၣ်အနံၣ်ယံာ်လီၤမးဒီး တၢ်ပိာ်မုၣ်ဖိလၢယအိၣ်လၢအဟံၣ်ဝဲန့ၣ်တဂၤန့ၣ် ဃဲ ၡးမုၣ်စဲဖဲနဲဒူၣ်သီခါဘီၣ်စဲ နဘါထုကဖၣ်ဖိသၣ်ရဲအဂီၢ် နမၤလၢတၢ်နုၢ်က့ၣ်နၤယွၤတဲ့, အဲဒါက နားကောက်ပါစေလို့ ပြောတာ တဲတဘၣ်. တၢ်အဃိသတး အမြဲစည်းကမ်း တဆင်မကြောက် အခဲအံၤန့ၣ် ကဆှၢယၤလီၤနီၤ. တၢ်ဆိကမိၣ် ၡးမုၣ်ပၢ်န့ၣ် အဲၣ်ဒိးဟ့ၣ် ၡးမုၣ်ကျိတၢ်ခွဲးတၢ်ယာ်ဘၣ်. ယၤန့ၣ် ပှၤမၢယၤဝံၤဆိုတော့ no ပဲ မဖဲးပေးဘူး ဒီနေရာနော် မိုက်ခဲလီၤနီၤ. အဃိသတးန့ၣ် ယဃ့ကညးဘၣ်သရၣ်မုၣ်ကျိလၢကနၢ်ပၢၢ်စၢၤယၤမးနီၤ. ဒီး တၢ်ဂ့ၢ်မိၢ်ပှၢ်န့ၣ် ဒ်သိးဖဲမုၢ်က သရၣ်မုၣ်ပၢ်ပာ်ဃဲလၢတၢ်ဆိကမိၣ်နီၤ thinking ဘၣ်နီၤ wondering, thinking တၢ်ဆိကမိၣ်ဘၣ်နီၤ. ပှၤကူၣ်ဘၣ်ကူၣ်သ့တဖၣ်တဲဝဲလၢ ပှၤကညီအတၢ်ဆိကမိၣ်န့ၣ် လဲၤတၢ်ချ့ ဒီးယံၤ မြန်လည်းမြန်တယ် အဝေးကြီးလည်းရောက်တယ်တဲ့. နမ့ၢ်ဆိကမိၣ် ဟုတ်တယ် တၢ်ဆိကမိၣ်န့ၣ် နလဲၤဟးမး နကဘၣ်ဟးလၢနခီၣ်န့ၣ် တတုၤနီတဘျီ, တၢ်ဆိကမိၣ် တိုင်းဆို ရောက်တယ် အခုခေတ်က ပိုတောင်ဆိုးသေးတယ်နော်. အဝဲတဲဝဲဒ်န့ၣ် ဒီးပသိၣ်လိဘၣ်လၢအတီၢ်ဆံပူၤန့ၣ် ဟိ sleep and dreams အပူၤန့ၣ် ဘၣ်ဃးလၢ ပှၤမံအခါန့ၣ် ပခိၣ်နူာ်ဝဲန့ၣ်န့ၣ် အဝဲတမံဧၢ စဒၣ် ဒီးကမ့ၢ်အီၤတဲတဘၣ်နီၤ. လၢန့ၣ်န့ၣ် သိပ္ပံပညာရှင်တွေ သူတို့က တကယ် research လုပ်ပြီးတော့ ပြောထားတဲ့ဟာနော် မဟုတ်ဘူးလို့တော့ ငြင်းလို့မရဘူး. ပခိၣ်နူာ်ဝဲန့ၣ် ဖဲပမံအခါန့ၣ် အဝဲ stretch out ထွးလီၤလၢပခိၣ်ပူၤဒီး အဝဲလဲၤတၢ်လီၤ တအိၣ်ဂုာ် ကမိၣ်ဃဲသးလၢ ဦးနှောက်က အလုပ်လုပ်တယ် အိပ်နေပေမဲ့ အခီပညီန့ၣ် အဝဲမၤတၢ်အဃိသတးန့ၣ် တဘျီဘျီပအိၣ်လၢတၢ်မံမီၢ်, ပအိၣ်လၢတၢ်မံမီၢ်ဒီးန့ၣ် ပှၤတနီၤတစူၢ်သ့ဃဲအတၢ်မံမီၢ်ဒီးဘၣ်လီၤ. ယဲယတမံမီၢ်တၢ်နီတဘျီ မ့ၢ်ယခိၣ်နူာ်ပူၤတဟးလီၤဟီညါနီၤ, ယခိၣ်နူာ်န့ၣ် တ stretch out အဃိသတးတဲတဘၣ်, ယတမံမီၢ်တၢ်နီၤ. ဝံၤဒီး အဝဲန့ၣ် တဘျီဘျီန့ၣ် ပမံမီၢ်တၢ်ဒီး ပကတိၤမှံတၢ်, ပကတိၤမှံတၢ်, အန့ၣ်န့ၣ် ပကတိၤမှံတၢ်ဒီးပှၤဃဲလၢ နလဲၤဖီၣ်အခီၣ်မုၢ်ကျၢၢ်ဖိန့ၣ် ဒီးနသုကွၢ်အီၤ နတၢ်ပိာ်ခွါအိၣ်ဧါ ကဆံဆဲမ့ၢ်, နဘၣ်မနုၤဒၣ်လဲာ်န့ၣ် တမ့ၢ်, ဥပမာပေါ့ something ပေါ့နော်, မ့ၢ်တမ့ၢ်ဒုးပတဲတဘၣ်, သုဝဲဒုးတမ့ၢ်သုမၤဘူးဘၣ်တသ့ၣ်ညါ, ပှၤတဲဒ်န့ၣ်ဒုးယနၢ်ဟူဘူး, တၢ်အဃိသတးယဲန့ၣ် လေသံကြား ဖမ်းတရားနာလီၤ, ယတိၢ်န့ၢ်အသံလီၤနီၤ, ဃဲလၢနလဲၤမၤအခီၣ်မုၢ်န့ၣ် အဝဲန့ၣ်စံးဆၢလီၤ, မ့ၢ်တမ့ၢ်ဒုးပတဲတဘၣ်နီၤ, ဒီးတနွံညါအံၤန့ၣ် အမ့ၢ်ဒီး ၡးမုၣ် အိၣ်စၢ်ပာ်လဲၤမၤဒီး အဝဲန့ၣ် ထောက်ခံယၤ, ဘၣ်သိးယကွၢ်အမဲာ်သးဖိန့ၣ် နံၣ်ကမှံတဘီန့ၣ် ကွၢ်ယၤဒီး ထောက်ခံယၤ ပေါ့နော်, ဟုတ်သည်ဖြစ်စေ မဟုတ်သည်ဖြစ်စေ တၢ်ကတိၤလၢညါန့ၣ် လၢလံာ်ပူၤစ့ၢ်န့ၣ် ယကပာ်ဖျါတဆှီဃဲလၢတၢ်ဂၤခဲလၢာ် ပေါ့နော်, တိုက်ဆိုင်လို့ပြောတာ, လၢပဘၢၣ်ကဝီၤမုၢ်တၢ်မၤအသးအိၣ်အါမးသ့ၣ်တဖၣ်အဖီခိၣ်န့ၣ် ပှၤကညီသ့ၣ်တဖၣ်အိၣ်ဒီးအတၢ်ဆိကမိၣ်အကလုာ်ကလုာ်လီၤ. ကနေ့ဖြစ်ပျက်နေတဲ့ ကမ္ဘာလောကကြီးနဲ့ပတ်သက်ပြီး အမျိုးမျိုးစဉ်းစားကြတယ်နော်. ပှၤလၢအဆါတၢ်န့ၣ် တမ့ၢ်ကဘျါလၢ ယဲန့ၣ် ယတၢ်ဆိကမိၣ် တနါစိအိၣ် ဘၣ်ဆၣ်န့ၣ် ယတၢ်ဆါန့ၣ် ဟဲကဲလၢယၤ ဆီးချိုတခါ, ဆီးချိုသွေးချို, တၢလၢဘျါန့ၣ် အာရုံကြောတခါ, တၢလၢဘျါန့ၣ် cancer, အခဲ cancer န့ၣ် ယအိၣ်ကသံၣ်ဖီၣ် တၢလၢဘျါယစုတခါန့ၣ် ယမ့ၢ်တၢနုာ်တၢ်မၤဘူၣ်န့ၣ် ကဲအဟိစၢ်လံ သရၣ်မုၣ် နဘၣ်မ့ၢ်အီၤလီၤ နစုဖိဒံးဆါ, ယစုဆါ, အဃိသတးန့ၣ် ယဃဲလၢယမၤတၢ်တတးန့ၣ် ယစုဆါ, ဘၣ်ဆၣ်ယသ့ၣ်နီၣ်လၢသရၣ်ဖးဒိၣ်စီၤပီလူး အဝဲမၤကစၢ်ယွၤအတၢ်မၤန့ၣ် တမ့ၢ်လၢအိၣ်ဆူၣ်အိၣ်ချ့ဘၣ်, တၢ်တုၤပှၤတီၢ်နၤ အဘီ 40 ယီၤတဘီန့ၣ် စဉ်းစားကွၢ်ဘၣ်, တမ့ၢ်ပှၤလဲၤပာ်နၤ တံၤဖိသးဒီး ပှၤရှုံးနၤလၢာ်သးစရီ လၢအပူၤတၢ်ဆါတၢ်ဝံၤဒီးအိၣ်, ဘၣ်ဆၣ်အဝဲမၤကစၢ်ယွၤအတၢ်မၤ, ဒီးဃ့ကညးကစၢ်ယွၤလၢကမၤဘျါအတၢ်ဆါဒီး ကစၢ်ယွၤတဲအီၤဒ် ယဘျုးယဖှိၣ်လၢနဂီၢ်န့ၣ် အါလံ. ငါ့ကျေးဇူးက သင့်အဖို့ လောက်ပေပြီ, မတောင်းနဲ့တော့ ဒေါ်ရီဇာကြီးရေ, နင် ဒီတိုင်းသွားမယ်. ဘာဖြစ်လို့ဆိုရင် နင်က တစ်ခုပျောက်လဲ နင့်ပါးစပ်က အငြိမ်မနေဘူး. အဲ့တော့ နင့်ကို ငါ တၢ်ဆါတစ်ခုခုနဲ့ control လုပ်ထားမယ်လို့ ထင်တယ်နော်. ဘၣ်ဆၣ်ပှၤတၢ်ဆါကအိၣ်ကွၢ်ဒဲးလီၤဘၣ်နီၤ, အိၣ် လၢ ထောက်ခံ န့ၣ် တၢ်ဆါတၢ်န့ၣ် တၢ်ဘျါ, တၢ်ဘျါန့ၣ် မ့ၢ်တ ထောက်ခံ လၢထံလီၤနီၤ. အဃိသတးန့ၣ် ပတၢ်ဆိကမိၣ်ဒၣ်န့ၣ် အိၣ်အမျိုးမျိုးလီၤ. ဒီးဘၣ်ဃးလၢမိၢ်ပၢ်ရၢစၢ်န့ၣ် အဝဲသ့ၣ် အတၢ်ဆိကမိၣ်ကအိၣ်လၢအဖိလံၤဒီးအဂီၢ်, အထူးသဖြင့် မိၢ်ပၢ်လၢအဖိမးမး အဖိခွါအိၣ်ဒီး တၢ်ကီဘယ်မှာ သွားဖွက်ထားရမှန်းလည်း မသိဘူး. ဒီးနကလဲၤဆှၢဆူကီၢ်ဆၢအခဲအံၤမးဒီး မ့ၢ်ပှၤကဖီၣ်လၢကျဲဒီးပှၤကစုအါ မၤကမၤမလဲၣ် နတဲတဘၣ်အီၤဘၣ်နီၤ. ယဲန့ၣ် ယဖိဒိၣ်စၢ်န့ၣ်န့ၣ် ယဘၣ်ကိၢ်လီၤ. ယဖိဒိၣ် စး ဖျိထီမူအဖိခွါ ပကဃဲတံၢ်မးအနၢ်ဖိစံာ်ဘၣ်နီၤ. ယံာ်ယံာ်က့က့လံ ပအနၢ်ဖိစံာ်အိၣ်တဂၤ ပှၤဃဲအတုၤဖဲန့ၣ်ဒီး ပှၤကနၢ်ပၢၢ်မး အနၢ်ဖိစံာ်ဒီး အဝဲလဲၤမၤတၢ်လၢမုၢ်ဂၤတနံၤ အခဲကီၢ်မုၢ်တြီၤလၢ ဘိလီၤအလီၢ်ဝဲန့ၣ် ဒီးတၢ်လီၢ်ဝဲန့ၣ်ဒီး တသယံၤလၢပှၤဧၢ စဲဒၣ် တနဲဖဲန့ၣ်ခါ နတဘၣ်မၤနလဲၤခါ ကျွန်တော်တို့သွားနေတော့ ဘာမှမဖြစ်ဘူး ဒီး နဘၣ်ဆိၣ်ဂ့ၤတကလုာ်ဘၣ် ဒီး ဘၣ်လွဲဃီယဟဲဃ့ဘၣ် ယကွၢ်နၤဘၣ် ဘၣ်လွဲဃီယသးအ့န့ၢ်ဘၣ် ယရမဲထဲနသံလီၤ ယကိာ်ပူၤ ယကိာ်ပူၤ ဒီးအဝဲတဲဆၢယၤမနုၤလဲၣ်န့ၣ် ယွၤအတၢ်တိာ်လၢသးဂီၤအိၣ်ဒီး အမ့ၢ် God ရဲ့ ဟို ရှိသေးတယ် vision ကၠိနဲ ယဝဲပီၢ်ယၢ်လီၤယသး အဝဲစံးဆၢတမ့ၢ်အစၢ်ဒီးမ့ၢ်အီၤလီၤ တၢ်တဂၤအခိၣ်ပီၣ်ဖျ့အဘျီတဖၣ်အဘျီ ဘာမှမဖြစ်ဘူး ဆိုတော့ ငါပါးစပ်တစ်ခုတည်းနဲ့ ဖြစ်စရာအကြောင်း ဘာမှမရှိဘူး ယဲယမၤလိနေတာအီၤ ပတၢ်အိၣ်မူအပူၤန့ၣ်ဘၣ် ဒ်န့ၣ်စ့ၢ်ကီးန့ၣ် ကစၢ်ယွၤအတၢ်တိာ်ကျဲၤပတနၢ်ပၢၢ် အခဲအံၤန့ၣ် ပှၤလဲၤလီၤတၢ်သးခုကစီၣ်အဖိလံဒီး ပကဘၣ်ကၠဲၣ်လဲၤယဲဘၣ် မ့ၢ်လၢအိၣ်တဆူၣ်တချ့အဃိသတးန့ၣ်ဒီး အသးအီၤဒီး မိၢ်ပၢ်တဃဲၤမး သွားချင်လည်းသွား မသွားချင်လည်းသွား ဒီးကူစါသးမလဲၣ်ဒီး အိၣ်လၢဟံၣ်ဒီး လွတ်ပြန်ရော ဘၣ်နီၤ တၢ်အဃိသတးန့ၣ် ယွၤအတၢ်တိာ်ကျဲၤ God's plan we don't understand ယဃ့အဒ်န့ၣ်လီၤ ဒီးယဲန့ၣ် တၢ်ပီၢ်ယၢ်တအိၣ် ယမ့ၢ်ဘၣ်ကတိၤဒီး ယကတိၤဧါလီၤ ဒ်န့ၣ်စ့ၢ်ကီးန့ၣ် ဒီးသရၣ်ဒိၣ် Bluetooth တဲဝဲတဘျီလၢသးဖိခွါန့ၣ်ဒီး အတၢ်မံမီၢ်ရဟါမး ကမိၣ်ဃဲသးလၢ အဲၣ်ဒိးမၤလိတၢ် အိၣ်တဂၤဖိန့ၣ် အဲၣ်ဒိးမၤလိန့ၢ်တၢ်ကူၣ်ဘၣ်ကူၣ်သ့ဖးထီဘၣ်ဆၣ်အခဲန့ၣ် ခီဖျိလၢထံကီၢ်တၢ်အိၣ်သးဒီး အဝဲသ့ၣ်တဖၣ်န့ၣ် ဘၣ်လဲၤအိၣ်လၢထံဆၢကီၢ်ဆၢဒီး ဘၣ်လဲၤဖံးလဲၤမၤဘၣ် ဘၣ်ဆၣ်န့ၣ် အဆင်ပြေမးဧၢ ဒီး ပသ့ၣ်ညါလၢပကီၢ်ပူၤန့ၣ် ပတဲထဲတၢ် negative လီၤ. တၢ်မနုၤမတၤ ပအိၣ်တၢ်တခါ မ့ၢ်ဒ်လဲၣ်, ပကမၤဘၣ်ဒ်လဲၣ်, မ့ၢ်အီၤလဲၣ်သံတသ့ဘၣ်, ဘၣ်မနုၤ ဘၣ်မတၤဘၣ်နီၤ. ဘၣ်ဆၣ်န့ၣ် ပကဘၣ်ထံၣ်တၢ်လၢအကပီၤတကပၤ positive မနုၤလဲၣ်န့ၣ် အဆိုးထဲကအကောင်းန့ၣ်နီၤ. ထွံၣ်သံအိၣ်တဒုသံ တၢ်ကနၢမူဧါ နၢသံတၢ် ဘၣ်ဆၣ်န့ၣ် အမဲဖိဖျါလီၤ တမ့ၢ်ယမဲနီၤ ထွံၣ်မဲ အမဲဖိဖျါလီၤဒီးဝါရှံနီၤ သူ့ရဲ့အကောင်းကွက်ကလေးရှိတယ် သွားလေးကကောင်းလိုက်တာ ပှၤပမဲာ်ခဲထဲကလၢာ်လီၤနီၤ ဒ်န့ၣ်စ့ၢ်ကီး ဒီး positive န့ၣ် မနုၤလဲၣ်န့ၣ် ပကဘၣ်ထံၣ်တၢ်အဂ့ၤ ဒ်မ့ၢ်သးစၢ်တနီၤန့ၣ် အဝဲန့ၣ် ဒိးန့ၢ်တၢ်ခွဲးတၢ်ယာ်လၢ ကလဲၤမၤဘၣ်တၢ်လၢထံဂုၤကီၢ်ဂၤ တၢ်မံမုာ်မံခူၣ်ဒီး တမ့ၢ်ကလဲၤဘၣ်ဒ် အိုမန် မသိဘူး, ပြီးတော့ဘာလဲ စင်ကာပူ မသိဘူး, ပြီးတော့မလေးရှား မသိဘူး, မနုၤလဲၣ် အိၣ်ဒံးထံကီၢ်ဒ်န့ၣ် ဒူဘိုင် ဘာဘိုင်မှမသိဘူး. ဘၣ်ဆၣ်န့ၣ် ခီဖျိလၢတၢ်မၤအသးအဃိသတးန့ၣ် အဝဲသ့ၣ်ဂုာ်ကျဲးစၢးဟးလီၤလၢထံဂုၤကီၢ်ဂၤဒီး သူတို့ရောက်ဖူးသွားတာပေါ့နော်. ဒီးလၢခံတခါန့ၣ် တနီၤနီၤလဲၤမၤလိမၤဒိးဘၣ်တၢ် အိၣ်ဖဲအံၤခါန့ၣ် နထီၣ်ဘၣ်ဒၣ်န မင်းအောင်လှိုင်အကျိုးန့ၣ် မ့ၢ်နကထဲလဲၣ်မ့ၢ်နီၤ. လဲၤတုၤလၢန့ၣ်တဘျီဃီန့ၣ် လၢထံဂၤကီၢ်ဂၤဒီးမၤန့ၢ်ဘှဲးအိၣ်တၢ်တီၢ်လီၤဝဲတဘျီ အဝဲဒၣ်တၢ်ဆိၣ်ဂ့ၤ ပကဘၣ်ထံၣ်တၢ် positive ဒီး ပမ့ၢ်အိၣ်ဒၣ်ပတၢ်န့ၣ် တမ့ၢ်ပကလဲၤတုၤဝံၤနီတဘျီ. တၢ်အဃိသတးန့ၣ် တၢ်တခါခါန့ၣ် မ်ပသုတထံၣ် negative လၢညါတဂ့ၤ, မ်ပကထံၣ် positive တက့ၢ်. မ်အဝဲန့ၣ်တၢ်ကတိၤလၢညါလီၤ. ဒီးဘၣ်ဃးလၢတၢ်ဂ့ၢ်ဖိန့ၣ် တၢ်ဆိကမိၣ်န့ၣ် ပကမၤလိသကိး စီၤဒၤဝံးအတၢ်ဆိကမိၣ်အဂ့ၢ်လီၤ. စီၤပၤဖးဒိၣ်စီၤဒၤဝံးန့ၣ် အဝဲအိၣ်ဒီးအတၢ်ဆိကမိၣ်လၢအဂ့ၤတဖၣ်လီၤ. ဖဲထါစံးထီၣ်ပတြၢၤ ယူၢ် 119 အဆၢဖိ 15 န့ၣ် ယွၤအတၢ်မၤလိာ်အိၣ်အါမးလၢပကဆိကမိၣ်ဒီးမၤထွဲအီၤလီၤ. ကစၢ်ယွၤအတၢ်မၤလိာ်ဒီးန့ၣ် အိၣ်အါကံလီၤ. ပမ့ၢ်လူၤန့ၣ် တတုာ်နီတခါ လၢစီၤမိၤၡ့အစိၤပိာ်ဆိ ဖဲန့ၣ်စိၤသး ယမ့ၢ်အိၣ်ဘၣ်အိၣ်မူဧါန့ၣ် ပှၤကူၣ်တဲာ်ယကိာ်ခဲဃဲအံၤ လၢယကိာ်ပူၤအစးမ့ၢ်ဝဲန့ၣ်နီၤ. ဘၣ်ဆၣ်ခဲတၢ်သးကညီၤအဆၢကတီၢ်စိၤဒီး တၢ်မၤလိာ်ပကဃဲၤထဲအဘီ 10 ဖိန့ၣ် အဲၣ်ယွၤနကစၢ်လၢနသုးက့လဲၣ် အိၣ်ဒီးတၢ်ဂီၤတၢ်ဖီၣ်လၢဘါလၢယဂီၢ်တဂ့ၤ, တ့တၢ်ဂီၤတၢ်ဖီၣ်ဒီးဘါလၢနဂီၢ်တန့ၢ်, သ့ၣ်နီၣ်ထီၣ်မုၢ်အိၣ်ဘှံးနံၤလၢနကပာ်စီဆှံအဂ့ၢ်န့ၣ်တက့ၢ်. ဆၣ်ဂၤလဲၤထံၣ်သ့ဒီး အာရုံကြောကြောင့် ယပျ့ၤတုၤ လိတ်တဲ့အထိဖြစ်တယ်. ဘၣ်ဆၣ်န့ၣ် ကစၢ်ယွၤန့ၣ် တဒုးတုၤယၤလၢတၢ်ဟးဂီၤ, တၢ်ပိာ်မုၣ်ကဘၣ်ဃဲၤဒံး ကဘၣ်အုၣ်သးဒံး တၢ်မၤလိာ်အထံၣ် 10 ယနာ်လၢပှၤကိးဂၤဒဲးကမၤန့ၢ်လၢတၢ်ဆိကမိၣ်အပူၤလီၤ. စိတ်ထဲမှာပဲ အဃိသတးန့ၣ် အဝဲတိၢ်န့ၢ်ယွၤအတၢ်မၤလိာ်ဒ်န့ၣ် အါကံလီၤ. အဃိသတးန့ၣ် အဝဲဘၣ်မနုၤလဲၣ်န့ၣ် ဘၣ်ဆိၣ်ဂ့ၤ. 11 န့ၣ် စံးထီၣ်ပတြၢၤ 119, 146, ယဆိကမိၣ်တၢ်လၢနကလုၢ်နကထါအဂ့ၢ်, လၢလံာ်စီဆှံတဘ့ၣ်အပူၤန့ၣ် ယွၤအကလုၢ်ကထါအိၣ်အါမးလီၤ. ပမ့ၢ်ဆိကမိၣ်အီၤန့ၣ် တလၢာ်ဘၣ်. အဝဲစီၤဒၤဝံးန့ၣ် အဝဲအုၣ်အသးလၢ အဝဲဆိကမိၣ်ယွၤအကလုၢ်ကထါအဂ့ၢ်. 12 န့ၣ် ထါစံးထီၣ်ပတြၢၤ 145 အဆၢဖိ 5, ယဆိကမိၣ်လၢနကဟုကညီၢ်အစိအကမီၤအလၤအကပီၤ, ဒီးနတၢ်မၤလီၤလးတဖၣ်အဂ့ၢ်. အါကံလီၤ. ဘၣ်ဆၣ်နဲန့ၣ် ယကအုၣ်ယသး ယကဟ့ၣ်တၢ်အဒိဖိလၢ အတၢ်မၤလီၤလး, ယွၤအတၢ်မၤလီၤလး, 1988 အရေးအခင်း ဝံၤဒီး ယလဲၤတုၤလၢ 1995, 96 ဆူ ပြင်စလူ ဘၣ်, ယလဲၤလီၤလၢ အထက်တန်းပြ, ဒီးဖဲန့ၣ်န့ၣ် ပယီၤအစှၤရဲစးအိၣ်ဒီး အဝဲ ဖဲအကျါန့ၣ် စှၤတဂၤသံကွၢ်ယၤ, ဆရာမတဲ့, ဆရာမတို့ကရင်တွေကတဲ့, ကျွန်တော်တို့ဗမာကိုတွေ့ချင်ရင်တဲ့ မုန်းမှာပဲနော်တဲ့. ကစၢ်ယွၤဆိၣ်ဂ့ၤယၤ, တမ့ၢ်လၢယက့ၢ်ဂ့ၤစၢ်န့ၣ် ဆိၣ်ဂ့ၤယၤဒ်လဲၣ်န့ၣ် ယစံးဆၢယီၤလၢ လံာ်စီဆှံဖိတဆၢလၢပယီၤကျိာ်ဘၣ်, ယတဖးဝံလံာ်စီဆှံပယီၤကျိာ်နီတဃၣ် ဟဲထီၣ်လီၤလၢလဲၣ် တသ့ၣ်ညါအီၤတၢ်လီၤလးနီၤ. အဝဲန့ၣ်မနုၤန့ၣ် ဆရာလို့ ကျွန်မပြောပြမယ်လို့, ကျွန်မတို့ဘုရားပြောတယ်, သင်တို့အချင်းချင်း ချစ်ခြင်းမေတ္တာအကြွင်းမှတပါး ဘယ်အကြွင်းမျှ မတင်စေနှင့်တဲ့. ယကမၤအိၣ်လၢစှၤအဖီခိၣ်ဟီ, အဝဲန့ၣ်ယကဘၣ်ဟ့ၣ်နၤတၢ်အဲၣ်တၢ်ကွံ, ကြွင်း, အဲ့ဒီကြွင်းပဲရှိတယ်, ဆရာကိုပြန်ပြီး လက်တုံ့ပြန်ရမယ့်ကြွင်း မရှိဘူး, ကျွန်မတို့ဘုရားက အဲ့လိုမသင်ထားဘူးနော်. ဒီးယတဲပျးအီၤဒ်န့ၣ်ဒီး ယအိၣ်ဒီးယသးမံဘၣ် အဝဲစၢ်န့ၣ်ဘၣ်, အ့တဲ့, ဆရာမတို့ခရစ်ယာန်တွေကနော်တဲ့, အရမ်းစိတ်ထားကောင်းတာပဲ, ပှၤလံာ်စီဆှံကောင်းလို့ တမ့ၢ်ယကောင်းနော်. အဝဲဃဲဒ်န့ၣ်ဒီး ဘၣ်ပဲဖြစ်ဖြစ်ဘၣ် တၢ်တခါလီၤလးဟဲ, မ့ၢ်တဖးဝံပယီၤလံာ်စီဆှံတၢ်နီၤ, ဟဲထွဲလီၤလၢယကိာ်ပူၤဒ်လဲၣ်န့ၣ် အဝဲန့ၣ် ယအဲၣ်ဒိးအုၣ်သးလၢယွၤအတၢ်မၤလီၤလးနီၤ. လၢခံတခါန့ၣ် ဖဲထါစံးထီၣ်ပတြၢၤ 143 အဆၢဖိ 5, ဆိကမိၣ်လၢအမၤတၢ်ခဲလၢာ်အဂ့ၢ်, ပမ့ၢ်ဆိကမိၣ်တၢ်န့ၣ် တလၢာ်, ယွၤမၤတၢ်လၢနဂီၢ်, ယွၤမၤတၢ်လၢအဂီၢ်, ယွၤမၤတၢ်လၢယဂီၢ်, မတူဘူး တစ်ယောက်နဲ့တစ်ယောက်, စဉ်းစားကြည့်လိုက်ပါတဲ့, နဆိကမိၣ်တလၢာ်ဘၣ်တဲ့. စီၤဒၤဝံးအဝဲအုၣ်သး, အတၢ်အုၣ်သးန့ၣ် လၢပဝဲန့ၣ် တိုက်ရိုက်အချိုးကျတယ်, တိုက်ရိုက် proportional to direct ပဲ. စံးပတြၢၤ 19 အဆၢဖိ 14 အီၤန့ၣ်, မ်ယထးခိၣ်အတၢ်ကတိၤ, ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. ယထးခိၣ်အတၢ်ကတိၤ, ယဲဒ်န့ၣ် ယကဘၣ်မၤလိန့ၢ်တၢ်အါကံဒံး, ယဃဲအကောင်းတဖက် ဒီကနေထွက်တာ အကောင်းလည်း ဒီကပဲထွက်တယ်, အဆိုးလည်း ဒီကပဲထွက်တယ်. တၢ်အဃိန့ၣ် ယကဘၣ်ပၢၤသူၣ်ကီၤသးဒီး ယကဘၣ်ပာ်သူၣ်ပာ်သးအါမး, တမ့ၢ်လၢ ဖြစ်စေချင်လို့ပြောတာမဟုတ်ပေမဲ့ နသးန့ၣ် တုၤမ့ၢ်ဟိစၢ် နအဲၣ်ဒိးကတိၤလီၤတၢ် အဃိသတးန့ၣ် ပကဘၣ်ပာ်ပသးန့ၣ်နီၤ. တဘျီဘျီန့ၣ် ပထးခိၣ်န့ၣ် ဖီၣ်လီၤဒီး ပမ့ၢ်ကလၢ negative ယီၢ်တဘဲဧၢ, အဝဲယဃဲၤလီၤယသးလီၤနီၤ. ယတၢ်ဆါအိၣ်, ယတရီကသံၣ်ဖီၣ်, ဟၢ ယပူၤကျဲးစၢးမၤဒိး, ယီၢ်တဘဲဘၢ, ဒါက negative. ဟင်းတွေကစုံနေတာ ယွၤယတၢ်ယၤတဂၤ ဝဲတခါလီၤ. နမ့ၢ်ကၠီၣ်ကီၢ်စ့ဒီးတခါလီၤ. နမ့ၢ်ဖီၣ်ညၣ်ဒီးတခါလီၤ. လၢဟံၣ်န့ၣ် ယပူၤန့ၣ်ကျဲးစၢးမၤဝဲ. တၢ်အဃိသတးန့ၣ် ယဃဲၤ negative ဖြစ်တဲ့ အီၣ်တဘဲဘၢ ဘဲ ဘၣ်ဃဲၤအဒ်န့ၣ်လီၤ. ဒ်သိး မၤဘှ့ၣ်ခုၣ် အဝဲအဟၢဖၢဆါ အစးအ့ၣ်ဒီး ဘၣ်အီၣ်မ့ၤချီဖိ, ဒီးအီၣ်ဝဲလၢ ဘီဘီဖိ, ဒီးကတိၤတၢ်လၢအဖိခွါဒီး သးအီၣ်ပၠးလီၤ. အဖိခွါစံးဘၣ်က့ၤ မိၢ်ဒီးနအီၣ်မ့ၤလၢအထဲဘဲလီၤန့ၣ်, သးကဲဘဲတီဖိခွါဧၢ, ဒီးလၢခံမၤဃဲၤ သးကဘဲနဘၣ်အီၣ်မ့ၤချီန့ၣ်, အဆၣ်မက့န့ၣ်န့ၣ် သးစိတ်ချမ်းသာအောင်နော် ဘဲတီ အခဲတၢ်ကိၢ်ဆူၣ်ဒီး သးမုၢ်ကဘီသ့, ဖဲလၢတၢ်ကိၢ်ပသးပကသံလီၤ, မသေပါဘူး, ဒါပေမဲ့ တၢ်ကိၢ်ပသးပကသံလီၤ, တမ့ၢ်ဟိသးနီၤ, ပှၤပြောတာမဟုတ်တာ အတိုလေးပြောပြတာ, အော် တၢ်ကိၢ်ပသးဆိုရင် အခဲသိးကလံၤဖိဟဲ, ပကလဲၤအိၣ်လၢသ့ၣ်ကဒုဖီလာ်, ပဟးဆူမနုၤမးတတးန့ၣ် ပအိၣ်ဝဲလၢတၢ်ကိၢ်ယသးကသံလီၤ, ဒ်န့ၣ်ယကဃ့ထီလီၤ, ဒီးစီၤယိၤနါအိၣ်လၢမးတိဖီလာ် ဒီးတဘျီတခီၣ် ယတဲယကွၢ်ဖိသးန့ၣ်ဘၣ်, ယကွၢ်သု ယသးဆူၣ်သုဖိသုလံၤဒီး ယနၢ်ပှဲၤတီ, ယမၤန့ၢ်ဒၣ်, အသးစၢ်ဘံအဆၢဖိခွါဝဲန့ၣ် လီၤအဲၣ်တီၢ်တီၢ်တၢ်တၢ်န့ၣ် တၢ်မၤတဘၣ်ဘျီဃီ ယမၤ ကလဲၤသုလဲၣ်, တ ဒီးအဝဲသ့ၣ်သ့ၣ်ညါဝဲ ရောင်းသူဝယ်သူအသံတူ တၢ်ဃိန့ၣ် ယလူဖီထံ အဲကလူ အဲကမၤ အဲကမၤမနုၤန့ၣ် ဆဲးနမၤမနုၤ ဝဲကဲ တၢ်နုၤ ဝဲမၤတၢ်နုၤ လူ လူ မ့ၢ်ပိာ်ယဆံခဲလၢာ် ဒုက္ခပဲ ဖိသၣ်ရၤမံပိာ်ယဆံခဲလၢာ်လီၤ ယတၢ်ကမၤနကိးနီၤ အဝဲသ့ၣ်န့ၣ် မံမၤဘၣ်န့ၣ် စိက့နၤ လိာ်ယဲ လူဘၣ်ထံမၤဘၣ်ဖီ ဖီဒီးဝံၤလီၤ ဖိနုာ်ဖိချ့သးပှၢ်န့ၣ်န့ၣ် နဃဲၤသးသဘီတိၢ်နီၣ်ဝဲခဲလၢာ် တၢ်န့ၣ် ဘၣ်ဃးလၢတၢ်ဆိကမိၣ်အဂ့ၢ်န့ၣ် ပတဲဒီးတဆီတဆီလဲၤလီၤဘၣ်နီၤ ယအဲၣ်ဒိးတဲအဓိကန့ၣ် စီၤပၤဖးဒိၣ် စီၤဒၤဝံး အဝဲအိၣ်ဒီးအတၢ်ဆိကမိၣ် မနုၤတဖၣ်လဲၣ် ယွၤအဂ့ၢ်လီၤ ဆိကမိၣ်ဝဲ ယွၤအဂ့ၢ်လီၤ တဆိကမိၣ်တၢ်ဂုၤတၢ်ဂၤ ဝဲစိၤ တၢ်မိၣ်ဃဲၤသးဒ် အိၣ်စ့ၢ်ပဲပအိၣ်ပံၤ ဟဲတချုးအီၣ်ပ့ၣ်စ့ၣ်ဒီး ပအိၣ်လၢအီလၣ်လၢ အအိၣ်စ့ၢ်ကါ ပံၤအကါ ပကၠိဝဲန့ၣ် အိၣ်လၢပျီခၢၣ်သး တဘျီအတနံၤန့ၣ် သးမုၢ်ကၠိကွၢ်က့ၤ ဒေါ်ထွေဇာကြီး လိုက်မလား ကျမဟိုဘက်ကျောင်းမှာ ပြန်အိပ်မယ် ဘာဖြစ်လို့လဲ တီချယ်ကြီး ဒီလိုပဲတဲ့ သတင်းတွေကြားတယ် အဝဲကၠိခိၣ်န့ၣ် ကၠိခိၣ်ဆိုတော့ ဘၣ်ယိၣ်တၢ်ကမၤသံအီၤသၢ ယဲမ့ၢ်တမ့ၢ်ကၠိခိၣ်ဒၣ် မလိုက်သေးပါဘူး တီချယ်ကြီး သွားသွားတဲ့ အဂၤတခါ ကျောင်းအုပ်တွေကတော့ ဒိုးပြီတဲ့ ငါတို့ပဲ ကျန်တော့တယ်တဲ့ သးမုၢ်ဂၤတဲ့ပေါ့ အဲ့ဒါတဲ့ အထုပ်တော့ အထုပ်ပိုက်ပြီးတော့တဲ့ ပြေးရမှာပဲတဲ့ အသံကြားတာနဲ့ အထုပ်စီတာနဲ့ အဝဲအိၣ်သ့ၣ်ထူအိၣ် ယဲမနုၤမးသိးဒီး ငါ့မှာလေ ဘာမှပိုက်စရာ အထုပ်မရှိဘူး လာရင် ဖမ်းသွားရင် ငါလိုက်မယ် ယသ့ၣ်နီၣ်လၢသးဒိၣ်ဃဲ မ့ၢ်ဟဲဒီး ယကလဲၤပိာ်အဆံဒီး ယဃ့ၢ်တဘၣ်ဧၢ အဝဲသ့ၣ်ကစ့ၢ်ကီးဃ့ၢ်ဝဲဆူတၢ်မနုၤအပူၤလဲၣ်ညါ ကစီၣ်လီၤအထုပ်တထုပ်ဒီး ကဃ့ၢ်ဒၣ်ဝဲ ပဃဲဒ်န့ၣ် ပတၢ်ဆိကမိၣ်ဒီးန့ၣ် တကယ်နဲ့တကယ် တဟဲ ပှၤလၢဃဲဆီၣ်တၢ်သ့ ရောက်နေပြီတဲ့ ဟိုအောင်လံမှာတဲ့ အင်အား 200 နဲ့ 300 လောက်ရှိတယ်တဲ့ PDF တပ်တွေတဲ့ ဒီဘက်ကတဲ့ ခါတဲ့ ဟို ဝဲပတၢ်အမြောက်တပ်တဲ့ အိုဘေကပါ ချကြတော့မယ်တဲ့ တီချယ်တို့ ဘယ်မှမသွားလား ငါဘယ်သွားမှာလဲ ငါသွားလည်းမသွားတတ်ဘူး သေရင်လည်း တခါပဲ ယဆ့ၣ်နီၤအိၣ်ဘ့ယလီၢ် လၢအဂၤဒ်န့ၣ် ပျံၤတကလုာ်သးဘျီ တီချယ်ဆီ လာအိပ်မယ် ဟိုမှာသွားအိပ်မယ် ဒီအပေါက်မှာနေမယ် နင်တို့ဘာသာ နင်တို့နေချင်တဲ့နေရာနေ ငါဘယ်မှမနေဘူး ငါအခန်းထဲမှာပဲ ငါနေမယ်နော် အဃိသတးန့ၣ် ပတၢ်ဆိကမိၣ်ဒီးထီၣ်အမျိုးမျိုးပေါ့နော် အနီၢ်ကီၢ်န့ၣ် ပတနာ်ယွၤဧၢ ပအိၣ်ဒီးတၢ်ပျံၤတၢ်ဖုးနော် တၢ်အဝဲန့ၣ် စီၤဒၤဝံးတၢ်ဆိကမိၣ်န့ၣ် ခံခါတခါန့ၣ် ခီဖျိလၢစီၤဒၤဝံးဆိကမိၣ်တၢ်အဃိ တၢ်ဘျုးတၢ်ဖှိၣ်လၢအဝဲဒိးန့ၢ်န့ၣ် မ့ၢ်မနုၤလဲၣ်. ဘုရားအကြောင်းသာ များများတွေး ကျေးဇူးတော် အများကြီးရမယ်နော် အဃိသတး ပဝဲပတၢ်ဆိကမိၣ် ယဲအံၤတနါစိၤဆိကမိၣ်မ် တၢ်ဘၣ်ယၤမ့ၢ်ဝံၤဒ်န့ၣ်န့ၣ် အိ တၢ်ကစၢ်ယွၤအဘျုးဖှိၣ်လီၤ ယပြန်တွေးဒ်န့ၣ်ပေါ့နော် အန့ၣ် ဖဲယမၤလိမူလတန်းပြ ယလဲၤမၤလိတၢ်လၢပိလီကစၢၢ်ချၢ ဒီးအတနံၤန့ၣ် 1988 အဝဲန့ၣ်တခါန့ၣ် တဘျီ အရေးအခင်းန့ၣ် တချုးကဲလီၤန့ၣ် တဘျီ ယကထီၣ်သင်တန်း ယထီၣ်သင်တန်း ယအဲၣ်ဒိးထီၣ်သင်တန်း ယဘၣ်လဲၤတၢ်ဖးယံာ်ကံဃိသတး ယတအဲၣ်ဒိးလဲၤ တဘျီယထီၣ်သင်တန်းလီၤ. ဖဲန့ၣ်အခါန့ၣ်ဒီး တၢ်ကဲလီၤသး ပဒုတုတု ပဒုတုတုဒီး ယနၢ်ဟူလၢယစှၤကၠိခိၣ်လၢ အထွေထွေလုပ်သား ပှၤဖီၣ် ပှၤတၢနုာ်လီၤလၢဃိာ်ပူၤစဲဒၣ် ကစၢ်ယွၤဒၣ်ဂ့ၤနၤလဲၣ် ဂ့ၤနၤလဲၣ်န့ၣ် တမ့ၢ်တၢနုာ်အဝဲသ့ၣ်လၢဃိာ်ပူၤ ကစၢ်ယွၤမၤတၢ်လၢယဂီၢ် ယမ့ၢ်အိၣ်ဘၣ်ဖုးဖဲန့ၣ် ယဲစ့ၢ်န့ၣ် ယကလဲၤစၢ်ဆူ မဲာ်ထံဖိယွၤဆူဃိာ်ပူၤလီၤဘၣ်နီၤ. ဘၣ်ဆၣ်န့ၣ် ကစၢ်ယွၤမၤတၢ်လၢယဂီၢ် ယအိၣ်လၢသင်တန်းတဘျီဃီန့ၣ် ယပူၤဖျဲးဘၣ်နီၤ. အဝဲန့ၣ်ဒ်ယအုၣ်သးအမြဲတမ်းလီၤ. ကစၢ်ယွၤအတၢ်တိာ်ကျဲၤန့ၣ် ပတနၢ်ပၢၢ် ပှၤတနီၤနီၤန့ၣ် အိၣ်အံၤတဃဲၤဆါပှၤမီၢ်ဘၣ်နီၤ ကြားနေပြီးတော့ ခွက်လက်မှာ ပြတ်ထွက်သွားတာ ဘာညာ ယဲကစၢ်ယွၤဘျုးဖှိၣ်တုၤလၢအကတၢၢ်လီၤနီၤ ပြတ်တပြတ် ကစၢ်ယွၤ ဆှၢယၤတုၤလၢယတၢ်ဖံးတၢ်မၤတုၤအကတၢၢ် အန့ၣ်မ့ၢ်တၢ်လီၤလးလီၤနီၤ. ဒီးပမ့ၢ်အိၣ်ဆိကမိၣ်ယွၤအဂ့ၢ်န့ၣ် စီၤဒၤဝံးမၤန့ၢ်မနုၤလဲၣ် တၢ်သးဖှံ မၤန့ၢ်တၢ်မၤစၢၤ ဒီးပှၤလၢအဃုမၤသံအသးသမူန့ၣ် မ့ၢ်ဒၣ်အမံၤပှၢ်စီၤစီလူး ဒီးအဝဲထူၣ်ဖျဲးဝဲအပျ့ၤန့ၣ် တၢ်စီၤစီလူးန့ၣ် မံမၤသံဝဲန့ၣ် ဘၣ်ဆၣ် သူတို့က သစ္စာရှိတယ် အိၣ်ဒၣ်ကူၣ်ထီၣ်တဲာ်ဝဲအဆ့ခီၣ်ထံးဖိလီၤနီၤ. အဝဲန့ၣ်န့ၣ် ပှၤလၢအဆိကမိၣ်ယွၤအဂ့ၢ်န့ၣ် ကစၢ်ယွၤဆိၣ်ဂ့ၤအီၤသပှၢ်ကတၢၢ်လီၤ. မ်ပကဆိကမိၣ်သကိးကစၢ်ယွၤအဂ့ၢ် ဒီးပကန့ၢ်ဘၣ်တၢ်ဘျုးတၢ်ဖှိၣ်လီၤ. သၢခါတခါ တၢ်နီၤဖးသၢခါတခါန့ၣ် ပဘၣ်ဆိကမိၣ်ယွၤအဂ့ၢ် စးထီၣ်လၢအဆၢကတီၢ်မတၤလဲၣ်. ထံဆၢဒီး ပကဆိကမိၣ်လၢအဆၢကတီၢ်မတၤလဲၣ်, ကစၢ်ယွၤအဂ့ၢ်န့ၣ် နသးဖးလီၤ. ဘၣ်ဆၣ်န့ၣ်န့ၣ် အခဲအံၤန့ၣ်န့ၣ် စီၤဒၤဝံးန့ၣ် ဆိကမိၣ်ဝဲ ကစၢ်ယွၤအဂ့ၢ်စးထီၣ်လၢမုၢ်ဂီၤတုၤလၢမုၢ်ဟါလီၤ. အသးဖးစရာတောင်မလို အေးပေါ့ အေးပေါ့ မှန်ပါတယ် ဒါပေါ့ ဒါပေါ့ စတင်တာနော်. ပနီၢ်ဆံးခါဒၣ်ပဆိကမိၣ်တန့ၢ် မှန်တယ် right, good job နော်. အဃိသတးန့ၣ် အဝဲဒ်န့ၣ် လၢန့ၣ်အတၢ်အုၣ်သးန့ၣ် စးထီၣ် ဆိကမိၣ်ဝဲမုၢ်ဂီၤတုၤလၢမုၢ်ဟါလီၤ. ဘၣ်ဆၣ်ပဆိကမိၣ်ဘၣ်ကတၢၢ်န့ၣ်ဘၣ် အမှန်အတိုင်းပဲ ယဆိကမိၣ် ပဆိကမိၣ်စၢ်န့ၣ်န့ၣ် တစ်ချိန်လုံး ယွၤကမၤစၢၤ ယွၤ ယကလဲၤအီၣ်မ့ၤလၢယွၤ အဲ့လိုတော့ တစ်ချိန်လုံးတော့ မလုပ်နိုင်ဘူးပေါ့နော်. ဒါပေမဲ့ ဒါက အဝဲအတၢ်အုၣ်သးပေါ့နော်. လၢယိၤၡူအဆၢဒိၣ် 1 8 န့ၣ် ဆိကမိၣ်ယွၤအဂ့ၢ်မုၢ်ဆါ ဆဲးလၢမုၢ်နၤလီၤ. ဆိကမိၣ်ဝဲပတုၤလၢမုၢ်နၤအထံး အဃိသတးန့ၣ် ပပျံၤတၢ်ပဘၣ်ယိၣ်တၢ် ယွၤကမၤစၢၤယၤ ဘၣ်ယိၣ်တၢ်အလီၢ်တအိၣ်ဘၣ်. ဒီးဖဲမုၢ်ကလၢလံာ်စီဆှံအပူၤအံၤန့ၣ် ထါစံးထီၣ်ပတြၢၤ 1 ဆၢဖိ ယူၢ် 1 အဆၢဖိ 2 ဆိကမိၣ်ယွၤအတၢ်သိၣ်တၢ်သီမုၢ်ဆါဆဲးလၢမုၢ်နၤလီၤ. ဆိုတော့ သူက တစ်ချိန်လုံးပဲ continuously ပဲ ရပ်လို့မရဘူး အဲ့ဒါကိုပြောချင်တာနော်. ယွၤဟ့ၣ်ပှၤတၢ်ဆၢကတီၢ်လၢပကဘၣ်ဆိကမိၣ်ယွၤအဂ့ၢ်, တဂၤလၢတဂၤန့ၣ် ပကဆိကမိၣ်ယွၤအဂ့ၢ်ဒ်န့ၣ် တဒ်သိးသိးနီၤ. ယဲယထံၣ်ဘၣ်သရၣ်ဒိၣ်သမါထီသ့ၣ်တဖၣ် ဂီၤခီန့ၣ် ယအီၣ်လီၤကနၣ်တၢ်ကစီၣ် တမ့ၢ်လၢအဥစၢ်ဘၣ်နီၤ, ယအီၣ်လီၤဒီးမံဘၣ်ဒီး ယဒွးအၢ ကိးမုၢ်ဂီၤဒီး သရၣ်ဒိၣ်သမါထီဒ်န့ၣ် သရၣ်ဒိၣ် Doctor ကျဲၤထီ သရၣ်ဒိၣ် ပသရၣ်ဒိၣ်ဒ်န့ၣ် ဟီသရၣ်ဒီး ယကွဲးနုာ်ကွဲးဃါဘၣ်နီၤ, ကိးမုၢ်ဂီၤဒဲးဆိုတော့ အဝဲသ့ၣ်န့ၣ် ယကနၣ် ကဘၣ်ဆိကမိၣ်ဒၣ် ကစၢ်ယွၤအဂ့ၢ်ထီဘိလီၤ. တောက်လျှောက်လီၤ. ဘၣ်သိး နကဟ့ၣ်ပှၤမ့ၢ်တၢ်ကစီၣ်န့ၣ် နလဲၤ ထူးပျဲၢ်တံၢ်န့ၣ်တသ့ဝဲ, နဘၣ်ဆိကမိၣ်, နကဘၣ်ကွဲး, နကဘၣ်မၤနီၣ်, အဲ့ဒါမျိုးတွေပေါ့နော်. ဆိုတော့ အဝဲသ့ၣ်န့ၣ် အတၢ်ဆိကမိၣ်ယွၤအဂ့ၢ်န့ၣ် အိၣ်တောက်လျှောက်. အဃိသတးန့ၣ် ကစၢ်ယွၤဆိၣ်ဂ့ၤနီၤ, ပှၤလၢအမၤယွၤအတၢ်မၤဒ်န့ၣ်ဘၣ်နီၤ. ဘၣ်ဆၣ်န့ၣ် နဃဲၤဒ်န့ၣ် လီၤဆီဒၣ်န့ၣ် သံမးလၢအခီၣ်ထံးဆူထူၣ်, အဲ့ဒါတော့ သူ့အတၢ်တိာ်ကျဲၤဘၣ်. ဒ်သိးစီၤကရိၣ်န့ၣ် God's plan န့ၣ် ပတသ့ၣ်ညါဘၣ်နီၤ. ဒီးတဘျီဘျီပတဲ နင့်အကြောင်းစဉ်းစားဖို့ ငါ့မှာအချိန်တောင်မရှိဘူး. ဒ်န့ၣ်စ့ၢ်မ့ၢ်အိၣ် မ့ၢ် အဃိသတးန့ၣ် ဘၣ်ဆၣ်န့ၣ်န့ၣ် တသ့ဖဲသ့ဒုပကဘၣ်ဆိကမိၣ်မးနီၤ. ပမံမံလီၤအခါန့ၣ် ပကဘၣ် အဥစၢ်ဘၣ် recall, remind ယွၤအတၢ်စံးဘျုး တၢ်ဥစၢ်ဘၣ်ဆိၣ်ဂ့ၤတဖၣ်န့ၣ် မနုၤလဲၣ် for me တဆံသၢ နမံမံတနံၤန့ၣ် ဂံၢ်ထီၣ်ဆးယွၤအတၢ်ဆိၣ်ဂ့ၤ တဘၣ်လဲၤဂံၢ်ပှၤတၢ်ဆိၣ်ဂ့ၤနီၤ. အဝဲအကါအိၣ်ဆံစိ ယကါတိၢ်နီတစိ မပြောနဲ့ မနာလိုမဖြစ်ဘူး, မဒေါမကားတွေ အိမ်တွေ ခြံတွေ မနာလိုမဖြစ်နဲ့, ဒါသူ့တၢ်ဆိၣ်ဂ့ၤ, သူ့ရဲ့ blessing ကို သွားမရေတွက်နဲ့, ကိုယ့် blessing ပဲ ကိုယ်ရေ, အဲ့လိုသွားရေလိုက်ရင် အဝဲအတၢ်ဆိၣ်ဂ့ၤကအါလီၤ, နဲကစၢ်လီၤဟီ, အန့ၣ်ယနၢ်ဟူလၢ အဝဲစၢ်ဒၣ်ကဲ ယဲယဟးကွဲးနီၣ်တၢ်အဃိသတးန့ၣ် ယဆှီၣ်ဃဲၤတၢ်သ့ဘၣ်, ဆှီၣ်ဃဲၤတမ့ၢ် ဆၢတဃဲၤဖဲလီၤ, ယဃဲၤတၢ်သ့ဘၣ်နီၤ. အဃိသတးန့ၣ် ပှၤအတၢ်ဆိၣ်ဂ့ၤန့ၣ် နတဘၣ်ဂံၢ်, နဘၣ်ဂံၢ်နတၢ်ဆိၣ်ဂ့ၤတဲ့, အဝဲန့ၣ်မးန့ၣ် တၢ်ဆိၣ်ဂ့ၤကအါလီၤလီၤတဲ့. အဝဲအံၤန့ၣ်န့ၣ် တနံၤညါအံၤန့ၣ် တၢ်ကတိၤလၢခံဖိလီၤနီၤ, ပနၢ်ဟူဘၣ် စီၤပၤဖးဒိၣ်စီၤဒၤဝံး အဝဲဆိကမိၣ်ယွၤအဂ့ၢ်, ဆိကမိၣ်ဝဲအဃိန့ၣ် န့ၢ်ဘျုးန့ၢ်ဖှိၣ် တုၤဒၣ်လဲာ်အသးသမူပူၤဖျဲး, ဒီးဆိကမိၣ်ဝဲလၢ ယွၤအဂ့ၢ်ဝဲန့ၣ် တောက်လျှောက်လီၤ, မုၢ်ဆါဆဲးလၢမုၢ်နၤလီၤ. အဃိသတးန့ၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါပဝဲ ဝံၤအဖဲအံၤလီၤ. ယနာ်သပှၢ်ကတၢၢ်လၢကအိၣ်ထီ လၢပဝဲကိးဂၤဒဲးအသးကံၢ်ပူၤ, ဒီးပမ့ၢ်တဆိကမိၣ်ဘၣ်ဖုးန့ၣ် မ်ပကစးထီၣ်ဆိကမိၣ်ယွၤအဂ့ၢ် ဒီးပကဒိးန့ၢ်တၢ်ဆိၣ်ဂ့ၤတက့ၢ်. တၢ်ဘျုး.